တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. စံးဘျုးကစၢ်ယွၤလီၤ. ဆၢဂ့ၤဆၢဝါဘၣ် ဒီပုၢ်ဝဲၢ်မိၢ်ပၢ် ပှၤလၢဘူၣ်သကိးဘါသကိးတၢ်ကိးဂၤဒဲး, တနံၤညါအံၤမ့ၢ်မုၢ်တနံၤလၢကစၢ်ဟ့ၣ်ပှၤ ဒီးပကဘၣ်သးခုန့ၣ်လီၤ. မ့ၢ်အဂ့ၢ်ဒ်လဲၣ် ကစၢ်အိၣ်ဒီးတၢ်ကတဲာ်ကတီၤလၢလၢပှဲၤပှဲၤလၢတနံၤညါအံၤ လၢပှၤကိးဂၤဒဲးအဂီၢ်အဃိလီၤ. အဃိဒီးတၢ်အဆိကတၢၢ်မ့ၢ်ဒၣ် ပဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး ဒီးနၤလၢအဂ့ၤကိးဂၤဒဲးန့ၣ်လီၤ. မ်သုကဘၣ်အမုာ်န့ၣ်တက့ၢ်. ဒ်မ့ၢ်ကပပူၤသရၣ် လၢအဝဲဒၣ်ဖးထီၣ်ကစၢ်အကလုၢ်ကထါတတီၤအသိးန့ၣ်ဒီး ယွၤသုကစၢ်မ့ၢ်ပှၤလၢအလဲၤတၢ်ဒီးသု, တနံၤညါအံၤကစၢ်ယွၤတလဲၤတၢ်ဒီးပဝဲသ့ၣ်တဖၣ်ခီလီခီလီဘၣ်. ကစၢ်ယွၤလဲၤတၢ် ဒ်သိးဒီးကမၤစၢၤပှၤ လၢပသးသမူအတၢ်လဲၤအပူၤန့ၣ်လီၤ. ဒီးဒ်န့ၣ်အသိးခံဘီတဘီ လၢအဒုးသ့ၣ်နီၣ်ထီၣ်က့ၤပှၤန့ၣ်, ဒ်သိးအကဒုးတၢ်ဒီးသုဒုၣ်သုဒါလၢသုဂီၢ်, ဒ်သိးအကအုၣ်က့ၤခီၣ်က့ၤသုလီၤ. တနံၤညါအံၤ တၢ်အုၣ်က့ၤခီၣ်က့ၤစံးတၢ်န့ၣ် မ့ၢ်ဝဲဒၣ် victory တၢ်မၤနၢၤန့ၣ်လီၤ. အဃိဒီး မုၢ်တဂီၤအံၤ လၢတၢ်ဟံးန့ၢ် သးအတၢ်ဂံၢ်တၢ်ဘါ ခီဖျိလၢကစၢ်အကလုၢ်ကထါန့ၣ်ဒီး ယပာ်လီၤယဲတၢ်ဂ့ၢ်ခိၣ်တီလၢအမ့ၢ်ဝဲဒၣ် တၢ်မၤစၢၤဆူတၢ်မၤနၢၤန့ၣ်လီၤ. တၢ်မၤစၢၤဆူတၢ်မၤနၢၤန့ၣ်လီၤ. တၢ်ဂ့ၢ်အိၣ်ဝဲဒၣ်ခံဘီန့ၣ်လီၤ. တၢတဘီလၢအမ့ၢ်ဝဲဒၣ်တၢ်မၤစၢၤ တၢ်အဒိတခါ, ပှၤတဂၤလၢအအိၣ်တဆူၣ်ဘၣ်, ပှၤတဂၤလၢအဘၣ်ကွၢ်ဆၢၣ်မဲာ်ဒီးတၢ်ဆါ, အဝဲဒၣ်သတူၢ်ကလာ်န့ၣ် ကဘၣ်အီဝဲဒၣ်ကသံၣ်န့ၣ်လီၤ. သပှၢ်ကတၢၢ်ကဘၣ်စူးကါဝဲဒၣ်ကသံၣ်လၢကဘျါက့ၤဝဲအဂီၢ် ခီဖျိလၢကသံၣ်သရၣ်အတၢ်နဲၣ်အဝဲသ့ၣ်န့ၣ်လီၤ. ဘၣ်ဆၣ်ခီဖျိလၢကသံၣ်တခါအံၤခၣ်အါတလၢအဃိဒီး ပှၤဆါတဂၤအံၤန့ၣ် ဖဲလၢအဝဲဒၣ်မ့ၢ်တအီဝဲဒီး အဝဲဒၣ်မ့ၢ်တစူးကါဝဲကသံၣ်တခါအံၤန့ၣ် တၢ်ဆါတခါအံၤ မ့တမ့ၢ်ဘၣ်ဒီးတၢ်လၢအဝဲဘၣ်ကွၢ်ဆၢၣ်မဲာ်ဝဲတမံၤအံၤန့ၣ် ဘျါက့ၤဝဲ, ဘျါက့ၤကသ့ဝဲလၢကျဲဒ်လဲၣ်. ဒ်န့ၣ်အသိးလီၤ. တနံၤညါအံၤ ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် တၢ်အိၣ်မူတၢ်လဲၤခီဖျိ တဘျီဘျီပဘၣ်ကွၢ်ဆၢၣ်မဲာ်ဒီး တၢ်ဒ်သိးအံၤလီၤ. တၢ်လၢပကဘၣ်အီအီၤ ပကဘၣ်စူးကါအီၤသ့ၣ်တဖၣ် ကခးဝဲဒၣ်ဒိၣ်မးန့ၣ်လီၤ. တဘျီဘျီလၢတၢ်လဲၤခီဖျိ တုၤဒၣ်လဲာ် လၢပအီလီၤတနုာ်ဘၣ် ပယူၢ်လီၤတနုာ်ဘၣ် ပလဲၤခီဖျိကွၢ်ဆၢၣ်မဲာ်အီၤတသ့တန့ၢ်ဘၣ်အိၣ်ဝဲဒၣ်. ဘၣ်ဆၣ်သနာ်က့ဒီး ပမ့ၢ်တလဲၤခီဖျိအီၤဒီး တနံၤညါအံၤ ပကဒိၣ်တုာ်ခိၣ်ပှဲၤ, တနံၤညါအံၤ ပနီၢ်သးကယိာ်ထီၣ်, ဒီးတနံၤညါအံၤ ပပာ်ဂံၢ်ပာ်ဘါကစၢ်ယွၤလၢပတၢ်အိၣ်မူ ကသ့ဝဲဒၣ်ဒ်လဲၣ်. ပဘၣ်ဆိကမိၣ်ထီၣ်က့ၤနီၤ တၢ်လၢပှၤကညီန့ၣ် လၢအတၢ်မ့ၢ်တၢ်သ့ၣ်တဖၣ်အိၣ်အါမးအကျါ, တၢ်ခံမံၤလၢ ယအဲၣ်ဒိးဒုးသ့ၣ်နီၣ်ထီၣ်က့ၤ ပဝဲကိးဂၤဒဲး, တၢ်လၢပှၤကညီန့ၣ် တဲဝဲဒၣ်တၢတမံၤန့ၣ် မၤကမၣ်တၢ်သ့, လူမှန်ရင် အမှားလေးတွေတော့ လုပ်တတ်ကြတာပဲ. ခံဘီတဘီန့ၣ် ပှၤကညီအိၣ်ဒီးတၢ်ဂ့ၢ်ကီတၢ်ကွၢ်ဆၢၣ်မဲာ်သ့ၣ်တဖၣ် လူမှန်ရင် အခက်အခဲ ဒုက္ခ ပြဿနာဆိုတာ ရှိတာပဲ. တၢ်လၢပှၤကညီလၢအတအိၣ်ဒီးတၢ်ဂ့ၢ်ကီသ့ၣ်တဖၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် တအိၣ်နီတဂၤဘၣ်. ဒ်န့ၣ်အသိးလီၤ ပှၤကညီလၢတမၤကမၣ်ဘူးတၢ်န့ၣ် ယနာ်သပှၢ်ကတၢၢ်လၢတအိၣ်နီတဂၤဘၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး တနံၤညါအံၤ တၢ်ဂ့ၢ်သ့ၣ်တဖၣ်ဒုန့ၣ်အိၣ်ထီၣ်ဝဲဒၣ်ဒ်န့ၣ်န့ၣ်လီၤ. အဃိဒီး တနံၤညါအံၤလၢတၢ်ကွၢ်ဆၢၣ်မဲာ် တၢ်ကီတၢ်ခဲ တၢ်နးတၢ်ဖှီၣ် လၢတၢ်ဘၣ်ယိၣ်ဘၣ်ဘီ ဟဲဆီၣ်သနံးပဝဲဒၣ်သ့ၣ်တဖၣ်အဆၢကတီၢ်အခါန့ၣ် ပကသ့ၣ်နီၣ်ထီၣ်က့ၤ ပသရၣ်ဖးဒိၣ် စီၤပီလူး လၢအဝဲဒၣ်ဒုးသ့ၣ်နီၣ်ထီၣ်က့ၤပှၤလၢ လံာ်ဖံလံးပံးအဆၢဒိၣ် 1 အဆၢဖိ 29 န့ၣ် တဲဝဲဒၣ်ဒ်လဲၣ်. အဂ့ၢ်ဒ်အံၤ, တၢ်ဟ့ၣ်သုလၢခရံာ်အဂီၢ် ထဲလၢသုစူၢ်က့ၤနာ်က့ၤအီၤတမ့ၢ်ဘၣ်, မ့ၢ်လၢသုကဘၣ်တၢ်နးတၢ်ဖှီၣ်လၢအဂီၢ်စ့ၢ်ကီးလီၤ. တနံၤညါအံၤ ပမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်နးတၢ်ဖှီၣ်ဘၣ်ဆၣ်သနာ်က့ဒီး သုတမ့ၢ်လၢပဂီၢ်တဂ့ၤ, မ်ကမ့ၢ်ဒၣ်ဝဲလၢကစၢ်ခရံာ်အဂီၢ်, ဒီးလၢကစၢ်ယွၤအလၤကပီၤအဂီၢ်န့ၣ်တက့ၢ်. အအံၤ အလီၢ်အိၣ်စဲဃဲးလၢပဘၣ်ဆိကမိၣ်လီၤ. စီၤပီလူးအနီၢ်ကစၢ်ဒၣ်ဝဲ အဝဲဒၣ်အၢၣ်လီၤဝဲဒၣ်လၢလၢပှဲၤပှဲၤလီၤ. တၢ်ကွၢ်ဆၢၣ်မဲာ် တၢ်လဲၤခီဖျိသ့ၣ်တဖၣ်မ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့ အဝဲဒၣ်သးခုဝဲဒၣ် လၢကစၢ်ခရံာ်ဒုးဒိၣ်အီၤတၢ်ကွၢ်ဆၢၣ်မဲာ်ဒ်သိးအံၤအဃိန့ၣ်လီၤ. အဃိဒီး တဲဝဲဒၣ် လၢဖံလံးပံး 1:21 န့ၣ် တဲဝဲဒၣ် လၢယဂီၢ်န့ၣ် ယမူန့ၣ်မ့ၢ်ခရံာ် ဒီးယသံန့ၣ်မ့ၢ်တၢ်ဘျုးလီၤ. အဝဲဒၣ်အိၣ်ကတဲာ်ကတီၤအသး ထီဘိတဘိယူၢ်ဃီ တုၤတၢ်သံတစုန့ၣ်လီၤ. အဃိဒီး တနံၤညါအံၤ တနံၤညါအံၤန့ၣ် တၢ်ကီတၢ်ခဲတၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်အကလုာ်ကလုာ်မျိုးမျိုးလီၤ. ဘၣ်ဆၣ်သနာ်က့ဒီးလၢတၢ်ကီတၢ်ခဲသ့ၣ်တဖၣ်အပူၤန့ၣ် ပကသ့ၣ်နီၣ်ထီၣ်က့ၤကစၢ်လၢအမၤစၢၤပှၤသ့, ကစၢ်လၢအဟ့ၣ်ပှၤတၢ်မၤစၢၤသ့, လၢအမ့ၢ်ဝဲဒၣ်ကစၢ်လၢပဘါအီၤတဂၤအံၤ ထီဘိတဘိယူၢ်ဃီန့ၣ်တက့ၢ်. ပယီၤဖိအတၢ်ကတိၤ တဲဝဲဒၣ်လၢ ခလုတ်ထိမှအမိတာ်, အါတက့ၢ် ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ဖဲလၢ ပအိၣ်ဘၣ်မုာ်မုာ်ခုၣ်ခုၣ် ဒီးဖဲလၢ ပလဲၤခီဖျိဘၣ်တၢ်ဘီၣ်ဘီၣ်ညီညီဖိအဆၢကတီၢ်န့ၣ် ပသးပ့ၤနီၣ်ကစၢ်ယွၤသ့ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ဒီးတနံၤညါအံၤ ကစၢ်ယွၤအကလုၢ်ကထါန့ၣ် ဒုးသ့ၣ်နီၣ်ထီၣ်က့ၤပှၤ လၢပကဘၣ်သ့ၣ်နီၣ်ကစၢ်ယွၤလၢပတၢ်အိၣ်မူပူၤထီဘိတဘိယူၢ်ဃီန့ၣ်လီၤ. တမ့ၢ်ဖဲဒၣ်လၢ ခလုတ်ထိမှအမိတာ်ဘၣ်. ဖဲလၢပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲမး ပတဘၣ်သ့ၣ်နီၣ်ထီၣ်ကစၢ်ယွၤတဂ့ၤ. သ့ၣ်နီၣ်ထီၣ်ကစၢ်ယွၤ လၢအမ့ၢ်ယွၤလၢအဟ့ၣ်နၤတၢ်မၤစၢၤသ့ လၢနတၢ်အိၣ်မူပူၤထီဘိတဘိယူၢ်ဃီန့ၣ်တက့ၢ်. စီၤပီလူး တၢ်ကွၢ်ဆၢၣ်မဲာ်ဒီးအီၤ, ပမ့ၢ်ကွၢ်က့ၤလၢ အနီၢ်ကစၢ်ဒၣ်ဝဲဒီးအတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် တလိုက်လီၤအသးဘၣ်. တၢ်ကွၢ်ဆၢၣ်မဲာ်သ့ၣ်တဖၣ်ဒိၣ်ဝဲဒၣ်, ဒီးအနီၢ်ကစၢ်န့ၣ် ပကထံၣ်ဘၣ်လၢအိၣ်ဒၣ်ဆံးဆံးဖိ, ဘၣ်ဆၣ်သနာ်က့ဒီးဖဲလၢအဝဲဒၣ် ဃုဝဲဒၣ်တၢ်မၤစၢၤ, ဃုဝဲဒၣ်အတၢ်သန့ၤအသးအလီၢ် လၢကစၢ်ယွၤအအိၣ်အခါန့ၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤအိၣ်ဒၣ်လၢအဝဲဒၣ်အဖီလာ်န့ၣ်လီၤ. အတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ် အိၣ်ဝဲဒၣ်အါမးန့ၣ်လီၤ. လံာ်ခံကရံၣ်သူးအဆၢဒိၣ် 11, 23 တုၤလၢ 27 ပမ့ၢ်က့ၤဖးကွၢ်န့ၣ် ပကထံၣ်ဘၣ်လီၤတံၢ်လီၤဆဲး, ပှၤတနီၤနီၤကွံာ်အီၤလၢလၢၢ်, ပှၤတနီၤနီၤတဲအၢတဲသီအီၤ, ဘၣ်လီၢ်လၢဃိာ်ပူၤ, ဘၣ်ကွၢ်ဆၢၣ်မဲာ်ဒီးတၢ်သၣ်ဝံၤလီၤဒိ တၢ်ကီတၢ်ခဲ အိၣ်ကလုာ်ကလုာ်မျိုးမျိုးန့ၣ်လီၤ. ဘၣ်ဆၣ်သနာ်က့တနံၤညါအံၤ စီၤပီလူးအဝဲဒၣ်သ့ၣ်ညါဝဲဒၣ်တၢ်လီၤတံၢ်လီၤဆဲးတမံၤ လၢအမ့ၢ်ဝဲဒၣ် တၢ်မၤစၢၤန့ၣ် ဟဲဝဲလၢယွၤလၢအတ့ဒီး အတ့လီၤမူခိၣ်ဒီးဟီၣ်ခိၣ်တဂၤအအိၣ်န့ၣ်လီၤ. အဃိဒီး စီၤပီလူးသိၣ်လိပဝဲဒၣ်သ့ၣ်တဖၣ် လၢတနံၤညါအံၤ တၢ်ကီတၢ်ခဲတၢ်ကွၢ်ဆၢၣ်မဲာ်အပူၤန့ၣ် တမ့ၢ်လၢပကဘၣ်ပာ်ဒ့ၣ်ပာ်ကမၣ်ကစၢ်ယွၤ, တမ့ၢ်လၢပကဘၣ်သံကွၢ်ကစၢ်ယွၤတၢ်သံကွၢ်သ့ၣ်တဖၣ် လၢတၢ်ကွၢ်ဆၢၣ်မဲာ်အပူၤဘၣ်. မ့မ့ၢ်အဝဲသိၣ်လိပှၤဒ်လဲၣ်, ဘုရားနဲ့ ပိုနီးဖို့အတွက်, ဘုရားနဲ့ ပိုနီးဖို့အတွက် ဒ်သိးဒီးပကအိၣ်ဘူးဘူးတံၢ်တံၢ်ဒီးကစၢ်ယွၤ လၢပတၢ်အိၣ်မူအပူၤ, ဒီးတကးဒံးဘၣ် ဒ်သိးဒီးပကပာ်ဂံၢ်ပာ်ဘါကစၢ်ယွၤ, ပပာ်ဂံၢ်ပာ်ဘါကစၢ်ယွၤကသ့အဂီၢ်န့ၣ် တနံၤညါအံၤတၢ်ကွၢ်ဆၢၣ်မဲာ်သ့ၣ်တဖၣ် သိၣ်လိပှၤ, ဒ်သိးဒီးပကအါထီၣ် ပကယိာ်ထီၣ်လၢတၢ်နာ်အဂီၢ်, ဒီးဒ်သိးဒီးပတၢ်အိၣ်မူ ကဒိၣ်တုာ်ခိၣ်ပှဲၤအဂီၢ်စ့ၢ်ကီးန့ၣ်လီၤ. အဃိဒီး တၢ်ကွၢ်ဆၢၣ်မဲာ်ဒီးပှၤကညီအတၢ်အိၣ်မူ ပမၤလီၤဖးအီၤတသ့တန့ၢ်ဘၣ်. ဘၣ်ဆၣ်သနာ်က့ဒီး ပမၤလီၤဖးအီၤန့ၢ် ခီဖျိလၢကစၢ်ယွၤလၢအမ့ၢ်ဝဲဒၣ် တၢ်မၤစၢၤအကစၢ်တဂၤအံၤ ကပာ်ထီၣ်ထီက့ၤပှၤလၢ တၢ်ကွၢ်ဆၢၣ်မဲာ်သ့ၣ်တဖၣ်အဖီခိၣ်န့ၣ်လီၤ. အဃိဒီးတနံၤညါအံၤ မ်ပသုတမ့ၢ်ခလုတ်ထိမှအမိတာ် လၢတၢ်အိၣ်မူအပူၤန့ၣ်တဂ့ၤ. ပကသ့ၣ်ညါ ကစၢ်လၢအမၤစၢၤပှၤထီဘိတဘိယူၢ်ဃီလၢပတၢ်အိၣ်မူပူၤ, ဒီးလဲၤတၢ်ဒီးအီၤ, သန့ၤအသးလၢအီၤ ဒ်အကလုၢ်ကထါတဲပှၤအသိးန့ၣ်လီၤ. ယွၤသုကစၢ်မ့ၢ်ပှၤလၢအလဲၤတၢ်ဒီးသု, မ့ၢ်ပဝဲနၤယၤစ့ၢ်ကီးန့ၣ် ပလဲၤတၢ်ဒီးကစၢ်ယွၤ ဒ်သိးဒီးကစၢ်ယွၤကမၤစၢၤပှၤလၢပတၢ်အိၣ်မူအပူၤလံဧါန့ၣ် ပကဆိကမိၣ်ဒီးဟံးန့ၢ်သကိးတၢ်ဂံၢ်တၢ်ဘါ အအံၤမ့ၢ်ဝဲဒၣ်တၢ်ဂ့ၢ်တၢတဘီန့ၣ်လီၤ. တၢ်ဂ့ၢ်ခံဘီတဘီဒီးအကတၢၢ်တဘီန့ၣ် ဒ်ကစၢ်အကလုၢ်ကထါစံးဝဲအသိးလီၤ. ဒ်သိးအကဒုးတၢ်ဒီးသုဒုၣ်သုဒါလၢသုဂီၢ်, ဒ်သိးအကအုၣ်က့ၤခီၣ်က့ၤသုလီၤ. တနံၤညါအံၤကစၢ်လၢပဘါအီၤတဂၤအံၤန့ၣ် မ့ၢ်ကစၢ်လၢအအဲၣ်ဒိးဟ့ၣ်ပှၤတၢ်မၤနၢၤန့ၣ်လီၤ. တအဲၣ်ဒိးဟ့ၣ်ပှၤတၢ်အရှုံးနီတစဲးဘၣ်. တၢ်လၢပှၤကညီအတၢ်အိၣ်မူနာ်က့ဒီး အဲၣ်ဒိးသးလီဒၣ်တၢ်မၤနၢၤလီၤ. ဘၣ်ဆၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အတၢ်အိၣ်မူ အါန့ၢ်အန့ၣ်န့ၣ်လီၤ. သးလီဝဲဒၣ်တၢ်မၤနၢၤ ဒီးဃုဝဲဒၣ်တၢ်မၤနၢၤန့ၣ်လီၤ. ဘၣ်ဆၣ်သနာ်က့ တနံၤညါအံၤ အါတက့ၢ်ပဝဲသ့ၣ်တဖၣ် ပလီၤပျဲၢ်လီၤဟိ လၢပတဃုဘၣ်တၢ်မၤနၢၤအကစၢ် လၢပတၢ်အိၣ်မူအပူၤဘၣ်. အဃိဒီးတဘျီဘျီပမၤတၢ် ဘၣ်ဆၣ်သနာ်က့ဒီး ပတဒိးန့ၢ်တၢ်မၤနၢၤအလၢပှဲၤလၢပတၢ်အိၣ်မူအပူၤဘၣ်. တၢ်လၢပတဲလၢတၢ်မၤနၢၤ တၢ်ကတိၤဖိလၢမ့ၢ်ဒၣ် victory နကနာ်အီၤဒီးမုာ်ဒိၣ်မးန့ၣ်လီၤ. ဘၣ်ဆၣ်လၢအဝဲဒၣ်အလီၢ်ခံန့ၣ် အိၣ်ဒီးတၢ်လဲၤခီဖျိသ့ၣ်တဖၣ်, အိၣ်ဒီးမဲာ်ထံမဲာ်နိ, အိၣ်ဒီးတၢ်ဟီၣ်တၢ်ယၢၤ, တၢ်သူၣ်လီၤဘှံးသးလီၤတီၤသ့ၣ်တဖၣ်န့ၣ်လီၤ. Victory မ့ၢ်တၢ်ကတိၤလၢအမုာ်ဒိၣ်မး ဘၣ်ဆၣ်လၢအလီၢ်ခံ, ဒ်သိးဒီး နကဒိးန့ၢ်ဘၣ် victory, နကဒိးန့ၢ်တၢ်မၤနၢၤအလၢအပှဲၤတမံၤအံၤန့ၣ် တၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်အိၣ်ဝဲအါမး လၢတၢ်မၤနၢၤအကျဲသ့ၣ်တဖၣ်အပူၤန့ၣ်လီၤ. အဃိဒီးပကထံၣ်ဘၣ်လၢ စီၤပၤစီၤဒၤဝံး, စီၤပၤစီၤဒၤဝံး ဖဲလၢအဂ့ၢ် ဖျါဝဲဒၣ်ဖဲလံာ် 1 ၡမူၤအ့လး အဆၢဒိၣ် 30 ဒီးတဆၢညါန့ၣ် ပကထံၣ်ဘၣ် အပှၤသ့ၣ်တဖၣ် လၢအိၣ်လၢ အပှၤသ့ၣ်တဖၣ်အိၣ်လၢ စံကလးအပူၤန့ၣ် ဘၣ်ကွၢ်ဆၢၣ်မဲာ်ဒီး ဒုၣ်ဒါသ့ၣ်တဖၣ်အတၢ်ဟဲမၤတံာ်တာ်အဝဲသ့ၣ်တဖၣ်, ဒီးလံာ်စီဆှံပာ်ဖျါဝဲဒၣ်လၢ ပိာ်မုၣ်သ့ၣ်တဖၣ်, ဖိမုၣ်သ့ၣ်တဖၣ်န့ၣ် ဘၣ်တၢ်က့ၤစိာ်အီၤ, တမၤသံဝဲဘၣ်. ဒီးတကးဒံးဘၣ် စီၤပီလူးအဝဲဒၣ်အမါခံဂၤဒီးအဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်ခဲလၢာ်န့ၣ် ဘၣ်တၢ်က့ၤစိာ်ကွံာ်အီၤ ဒ်သိးဒီးကစိာ်မၢကဲကုၢ်ဝဲဒၣ်န့ၣ်လီၤ. ဒီးတကးဒံးဘၣ်န့ၣ် တဲဝဲဒၣ် အပှၤသ့ၣ်တဖၣ်အဟံၣ် တၢ်အိၣ်တၢ်ဆိးအလီၢ် ဘၣ်တၢ်ဆူၣ်အီၤလၢမ့ၣ်အူ, တၢ်ဖိတၢ်လံၤတၢ်ပီးတၢ်လီခဲလၢာ် ဒုၣ်ဒါသ့ၣ်တဖၣ်က့ၤစိာ်က့ၤဝဲဒၣ်န့ၣ်လီၤ. တၢ်မၤအသးဒ်သိးအံၤ, ဖဲလၢစီၤဒၤဝံးအဝဲဒၣ်ဟဲက့ၤ တုၤက့ၤဝဲလၢစံကလး ဒီးဖဲလၢ ဟဲက့ၤထံၣ်ဘၣ်ဝဲဒၣ်တၢ်အိၣ်သးအဆၢကတီၢ်န့ၣ် စီၤဒၤဝံး ဒ်ကစၢ်အကလုၢ်ကထါပာ်ဖျါဝဲဒၣ်အသိးန့ၣ်လီၤ. ဒီးစီၤဒၤဝံးဘၣ်တၢ်ကိၢ်တၢ်ဂီၤနးမးလီၤ. အဂ့ၢ်ဒ်အံၤ, ပှၤဂီၢ်မုၢ်သးကကွံာ်အီၤလၢလၢၢ်လီၤ. အဂ့ၢ်ဒ်အံၤ, ပှၤဂီၢ်မုၢ်ခဲလၢာ်အသးတမုာ်ဘၣ်, တဂၤလၢအဖိခွါတဖၣ်, တဂၤလၢအဖိမုၣ်တဖၣ်အဃိစုာ်စုာ်လီၤ. မ့မ့ၢ်စီၤဒၤဝံးပာ်ဆူၣ်အသးလၢယွၤန့ၣ်လီၤ. ဒီးပကထံၣ်ဘၣ်ကဒီး လၢလံာ်စီဆှံပာ်ဖျါဝဲဒၣ် လၢစီၤဒၤဝံးန့ၣ် ဟီၣ်ဝဲဒၣ်ဒိၣ်မးန့ၣ်လီၤ. တၢ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ် ဒ်သိးဒီးကမၤနၢၤဝဲဒၣ် တၢ်မၤနၢၤလၢဒုၣ်ဒါသ့ၣ်တဖၣ်န့ၣ် အဆိစီၤဒၤဝံးအဝဲဒၣ်ကဘၣ်စးထီၣ်ဒီးတၢ်လဲၤခီဖျိသ့ၣ်တဖၣ် စူၢ်စူၢ်ကိၢ်ကိၢ် နးနးကျံၤကျံၤန့ၣ်လီၤ. ဘၣ်ဆၣ်သနာ်က့ အဝဲဒၣ်သ့ၣ်ညါဝဲဒၣ်တၢ်မၤနၢၤအကစၢ်အဃိဒီး ပမ့ၢ်ကွၢ်လၢ 8 န့ၣ်တဲဝဲဒၣ်, ဒီးစီၤဒၤဝံး အဆၢဖိ 8 န့ၣ်တဲဒၣ်, ဒီးစီၤဒၤဝံးသံကွၢ်တၢ်လၢယွၤဒီးစံးဝဲဒၣ်, ယဘၣ်လုၢ်ပှၤတဖုန့ၣ်ဧါ, ယကချုးန့ၢ်အီၤဧါ. ဖဲန့ၣ်န့ၣ် ကစၢ်ယွၤစံးဆၢဒီးစံးဆၢအီၤ, လုၢ်အီၤတက့ၢ်, အဂ့ၢ်ဒ်အံၤ, နကချုးန့ၢ်အီၤနီၢ်နီၢ်, ဒီးမၤန့ၢ်က့ၤတၢ်ခဲလၢာ်သပှၢ်တၢၢ်လီၤ. စီၤဒၤဝံးအဝဲဒၣ်သံကွၢ်ဆိတၢ်ဆူကစၢ်အအိၣ်န့ၣ်လီၤ. မ့ၢ်အဂ့ၢ်ဒ်လဲၣ်, သ့ၣ်ညါဝဲဒၣ်လၢကစၢ်လၢအဝဲဘါတဂၤအံၤန့ၣ် ဟ့ၣ်အီၤတၢ်မၤနၢၤသ့အဃိန့ၣ်လီၤ. ပမ့ၢ်ဘၣ်တဲလၢအဖုၣ်န့ၣ် စီၤဒၤဝံးဒီးအပှၤ 600 လဲၤဝဲဒၣ်, ဒီးတုၤမ့ၢ်နစးထီၣ်နတၢ်အိၣ်မူဒီးကစၢ်ယွၤ, တုၤမ့ၢ်နကတိၤတၢ်ဒီးကစၢ်ယွၤဝံၤလံန့ၣ်, တၢ်လၢအိၣ်တ့ၢ်သ့ၣ်တဖၣ်န့ၣ် အိၣ်ဒၣ်ကစၢ်ယွၤအမူဒါ. ဖဲန့ၣ်န့ၣ် ကစၢ်ကတဲာ်ကတီၤန့ၢ်အီၤလၢ ပှၤဖလံၡသးဖိ, ပှၤ sorry ပှၤအဲၤကူပတူးဖိ လၢအမ့ၢ်ပှၤတဂၤလၢအဘၣ်ထွဲဒီး လၢ ပှၤအၤမလ့းဖိ, ပှၤအၤမလ့းဖိ, ပှၤတဂၤအံၤန့ၣ် ပမ့ၢ်ဘၣ်တဲလၢအဖုၣ်န့ၣ် စီၤဒၤဝံးဒီးအပှၤသ့ၣ်တဖၣ် ဒုးအီၣ်ဒုးအီအီၤ, မ့ၢ်လၢအဝဲဒၣ်သၣ်ဝံၤလီၤဒိ, မ့ၢ်လၢအဝဲဒၣ်အဂံၢ်အဘါတအိၣ်လၢၤဘၣ်. ကစၢ်ယွၤကတဲာ်ကတီၤန့ၢ်ပှၤတဂၤအံၤ ဒီးအဝဲတဂၤက့ၤဆှၢဝဲဒၣ် စီၤဒၤဝံးဒီးအပှၤသ့ၣ်တဖၣ်ဆူ ပှၤမလ့ၣ်ဖိအတၢ်အိၣ်တၢ်ဆိးအလီၢ်, ဒီးဖဲလၢစီၤဒၤဝံးဒီးအပှၤသ့ၣ်တဖၣ်လဲၤတုၤအဆၢကတီၢ်န့ၣ် လံာ်စီဆှံတဲဝဲဒၣ် ပှၤမၤလ့ၣ်ဖိသ့ၣ်တဖၣ်န့ၣ် အဝဲသ့ၣ်သူၣ်ခုသးခု သူၣ်ဖှံသးညီလၢမၤန့ၢ် ပိာ်မုၣ်သ့ၣ်တဖၣ်, ဒီးမၤန့ၢ်တၢ်ဖိတၢ်လံၤသ့ၣ်တဖၣ်, မၤန့ၢ်တၢ်ပီးတၢ်လီတၢ်ထူးတၢ်တီၤသ့ၣ်တဖၣ်အဃိန့ၣ်လီၤ. တနံၤညါအံၤ တၢ်လၢပကဘၣ်ပာ်သူၣ်ပာ်သးန့ၣ် တၢ်ဟဲဒုးပှၤညီဒီးတၢ်ဟဲဒုးပှၤန့ၢ်ဝဲဒၣ်ညီညီကျဲၤကျဲၤ, ဖဲလၢ ပတအိၣ်ဒီးယွၤအသး လၢပလိၤဒီးပအိၣ်ဒီးနီၢ်ခိအသးသ့ၣ်တဖၣ် လၢပတၢ်အိၣ်မူအပူၤအဆၢကတီၢ်န့ၣ် တနံၤညါအံၤ တၢ်ဟဲဒုးပှၤညီညီသ့ဝဲဒၣ်န့ၣ်လီၤ. အဃိဒီးပထံၣ်ဘၣ်လၢစီၤဒၤဝံးဒီးအပှၤသ့ၣ်တဖၣ် လဲၤဒီးကျီကွံာ်ဝဲဒၣ် ပှၤမလ့ၣ်ဖိသ့ၣ်တဖၣ် ခဲလၢာ်. လံာ်စီဆှံတဲဝဲဒၣ် ပှၤလၢအပူၤဖျဲးအိၣ် တဲဝဲဒၣ် ပှၤဖိသၣ်ခွါသ့ၣ်တဖၣ်လၢအဒိးကီၤလၤအုး ပှၤသ့ၣ်တဖၣ်အံၤဒုန့ၣ် ထူၣ်ဖျဲးဝဲဒၣ်န့ၣ်လီၤ. အဃိဒီးပကထံၣ်ဘၣ် တၢ်လၢကစၢ်ယွၤမၤတၢ်န့ၣ် ပနၢ်တပၢၢ်ဘၣ်. စီၤဒၤဝံးဒီးအပှၤသ့ၣ်တဖၣ် လဲၤတၢ်, ဒီးကစၢ်ယွၤဆှၢအဝဲသ့ၣ်ခီဖျိလၢလမ်းပြ လဲၤတုၤဝဲဂ့ၤဂ့ၤဘၣ်ဘၣ်လီၤ. မၤနၢၤဝဲဒၣ်ဒုၣ်ဒါသ့ၣ်တဖၣ်ညီညီ ဘှီဘှီန့ၣ်လီၤ. ကျီကွံာ်ဝဲ ဒီးဟဲက့ၤစိာ်က့ၤဝဲဒၣ်အဟံၣ်အတၢ်လီၤ. ဒ်ပှၤမၤလ့ၣ်ဖိသ့ၣ်တဖၣ်က့ၤစိာ်ဝဲဒၣ်အတၢ်အသိးန့ၣ် ကစၢ်ယွၤဟ့ၣ်ကဒါက့ၤစီၤဒၤဝံးဒီးအပှၤသ့ၣ်တဖၣ် အဟံၣ်အဟံၣ်အတၢ်န့ၣ်လီၤ. ဒ်တၢ်အိၣ်ဝဲဒၣ်အသိးန့ၣ်လီၤ. အဃိဒီးတနံၤညါအံၤ စီၤဒၤဝံးအဝဲဒၣ်သ့ၣ်ညါဝဲဒၣ်လီၤတံၢ်လီၤဆဲး, ဒီးတဲဝဲဒၣ်လၢ ပမ့ၢ်ကွၢ်လၢလံာ်ထါစံးပတြၢၤ 118 အဆၢဖိ 8, 9 န့ၣ် တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပှၤကညီ, တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပဒိၣ်ဖးဒိၣ်, မ့မ့ၢ်လၢပှၤကညီကျိာ်န့ၣ် အိၣ်ဒၣ်ဃ့ၢ်လီၤ. ပမ့ၢ်က့ၤကွၢ်က့ၤလၢပယီၤကျိာ်န့ၣ် တဲဝဲဒၣ် ခိုလှုံကိုးစား ဃ့ၢ်, ဆူၣ်န့ၢ်ဃ့ၢ်ဒံး, ခိုလှုံကိုးစား, အိၣ်လၢကစၢ်ယွၤအဂၢၤပူၤဒီး နာ်ကစၢ်ယွၤ လၢအမ့ၢ်ဝဲဒၣ်တၢ်မၤနၢၤကစၢ်. မ့မ့ၢ်လၢကလီၤဝါကျိာ်န့ၣ် တဲဝဲဒၣ် It is better to take refuge in the Lord. လၢကစၢ်ယွၤအပူၤ ပကအိၣ်သကိး ဒ်သိးဒီးတၢ်မၤစၢၤ ပဝဲဒၣ်သ့ၣ်တဖၣ်အဂီၢ်. အဃိဒီးတနံၤညါအံၤ ပကွၢ်ကဒါက့ၤစီၤဒၤဝံးအတၢ်အိၣ်မူ, အဝဲဒၣ်သ့ၣ်ညါဝဲဒၣ် တၢ်မၤနၢၤအကစၢ်, လဲၤတၢ်ဒီးတၢ်မၤနၢၤအကစၢ်ဒီး မၤနၢၤတၢ်လၢအတၢ်အိၣ်မူအပူၤန့ၣ်လီၤ. တချုးလၢအဝဲမၤနၢၤတၢ်န့ၣ် တၢ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ဘၣ်ဆၣ် မၤနၢၤတၢ်သပှၢ်ကတၢၢ်လီၤ. အဃိဒီး တနံၤညါပကဆိကမိၣ်သကိး ကစၢ်ခရံာ်အတၢ်အိၣ်မူဒီးဒုၣ်ဒါသ့ၣ်တဖၣ်, စီၤဒၤဝံးအဒုၣ်ဒါအိၣ်အသိးန့ၣ် တနံၤညါအံၤပကကွၢ်က့ၤကဒီးလၢလံာ်စီဆှံအသီတကတြူၢ် ကစၢ်ခရံာ်အတၢ်အိၣ်မူ အိၣ်ဒီးဒုၣ်ဒါန့ၣ်လီၤ. ပှၤကွဲးလံာ်တဂၤတဲဝဲဒၣ် ကစၢ်ခရံာ်အဒုၣ်အဒါန့ၣ် သုဆိကမိၣ်ကမ့ၢ်မတၤလဲၣ်. ပှၤလၢအဟ့ၣ်လီၤတၢ်ကလုၢ် လၢကဘၣ်တၢ်ပျၢ်ထီၣ်လၢထူၣ်စုညါအလိၤန့ၣ်ဧါ. တဲဝဲဒၣ် no. မ့တမ့ၢ်ဘၣ်ဒီးပှၤသုးဖိသ့ၣ်တဖၣ် လၢအပျၢ်ထီၣ် ကစၢ်ခရံာ်လၢထူၣ်စုညါအလိၤန့ၣ်ဧါ. No. ယူဒၤအံၣ်စကၤရံယိၤ လၢအဆါလီၤကွံာ်ကစၢ်ခရံာ်လၢစ့ 30 ဒီး ဟ့ၣ်လီၤကွံာ်ဝဲဒၣ်လၢတၢ်အီၣ်တမီအဂီၢ်န့ၣ်ဧါ. No. ကဲ မ့ၢ်စ့ဒ်န့ၣ်ဒီးမ့ၢ်မတၤလဲၣ်. ကစၢ်ခရံာ်အဒုၣ်အဒါပှၤလၢ ကစၢ်ခရံာ်ပာ်အီၤဒ် ပကတဲလဲၣ်, ကစၢ်ခရံာ်အဒုၣ်အဒါနီၢ်နီၢ်န့ၣ်မ့ၢ်မတၤလဲၣ်. မ့ၢ်မတၤလဲၣ်. တနံၤညါအံၤ ပမ့ၢ်ကွၢ်လၢ လံာ်မးသဲအဆၢဒိၣ် 4 အပူၤန့ၣ် ကစၢ်ခရံာ်ဝဲဒၣ်ဘၣ်တၢ်လ့ပစီအီၤလၢမုၣ်ကီၤလံၢ်န့ၣ်လီၤ. မၤနၢၤကွံာ်ဝဲဒၣ်မုၣ်ကီၤလံၢ်တၢ်လ့ပစီသ့ၣ်တဖၣ်ခဲလၢာ်န့ၣ်လီၤ. အဃိဒီးတနံၤညါအံၤ ပှၤလၢအိၣ်လၢတၢ်လီၢ်ခံဒီးပှၤလၢအမၢတၢ် ဒ်သိးဒီး ပှၤကမၤအၢတၢ်, ဒ်သိးဒီး ပှၤကသူၣ်လီသးကွံတၢ်, ဒ်သိးဒီး ပှၤကမၤဟးဂူာ်ဟးဂီၤတၢ်အိၣ်ဝဲဒၣ်တဂၤန့ၣ်လီၤ. အန့ၣ်မ့ၢ်ဝဲဒၣ် Satan လၢအမ့ၢ်ဝဲဒၣ်မုၣ်ကီၤလံၢ်န့ၣ်လီၤ. အဃိဒီးတနံၤညါအံၤ သရၣ်ဖးဒိၣ်စီၤပီလူး အဝဲဒၣ်သိၣ်လိပဝဲဒၣ်သ့ၣ်တဖၣ် လၢလံာ်အ့းဖ့းစူး အဆၢဒိၣ် 6 အဆၢဖိ 12, လံာ်အ့းဖ့းစူး အဆၢဒိၣ် 6 အဆၢဖိ 12 န့ၣ်, တနံၤညါအံၤ ပဝဲသ့ၣ်တဖၣ် တမ့ၢ်ဘၣ်ပကနိးဒီးတၢ်သွံၣ်ဒီးတၢ်ဖံးတၢ်ညၣ်ဘၣ်. မ့ၢ်လၢတၢ်အခိၣ်, ဒီးတၢ်စိကမီၤ, ဒီးအအံၤတဃၣ် အတၢ် အကစၢ်တၢ်နာ်အိၣ်လၢမူခိၣ်အလီၢ်တဖၣ်လီၤ. တနံၤညါအံၤ ပကဆိကမိၣ်ထီၣ်သကိး, ပတကနိးဘၣ်ဒီး တၢ်အဂုၤအဂၤဘၣ်. မ့မ့ၢ်တခီ ပကဘၣ်ကနိးဒီး တနံၤညါအံၤ မုၣ်ကီၤလံၢ်, ပကဘၣ်ဒုးတၢ်ဒီးပဒုၣ်ပဒါလၢအမ့ၢ်ဝဲဒၣ်မုၣ်ကီၤလံၢ် လၢပတၢ်အိၣ်မူအပူၤန့ၣ်လီၤ. အဃိဒီး ဒ်သိးဒီးပကန့ၢ်ဘၣ်တၢ်မၤနၢၤအဂီၢ်ဒုန့ၣ် ကစၢ်ယွၤဒုအဝဲဒၣ် အိၣ်ဝဲဒၣ် ready ထီဘိတဘိယူၢ်ဃီန့ၣ်လီၤ. ပဝဲသ့ၣ်တဖၣ်အီၤ ပကဆိကမိၣ်ထီၣ်က့ၤမ့ၢ် ဖဲလၢ ပအိၣ်ဒီး emergency အဆၢကတီၢ်မး မ့ၢ်ပဃ့ၢ်ဆူကစၢ်ယွၤအအိၣ်ဧါ. မ့တမ့ၢ် ပဃ့ၢ်ထီဘိတဘိယူၢ်ဃီဆူကစၢ်အအိၣ်ဧါန့ၣ် ပကဘၣ်ဆိကမိၣ်ထီၣ်က့ၤန့ၣ်လီၤ. တနံၤညါအံၤ နမ့ၢ်ဃ့ၢ်ထီဘိတဘိဆူကစၢ်ယွၤအအိၣ်ဒုန့ၣ် တၢ်မၤနၢၤ အလၢအပှဲၤလၢကစၢ်ယွၤကတဲာ်ကတီၤပာ်န့ၣ် ကမ့ၢ်ဝဲဒၣ်လၢနၤယၤ ပဝဲကိးဂၤဒဲးအဂီၢ်န့ၣ်လီၤ. အဃိဒီး ယဆိကမိၣ်ဒီးယမၤန့ၢ် တၢ်ဂ့ၢ်ဖိတခါ လၢအမ့ၢ်ဝဲဒၣ် God is not emergency, God is ever ready. တနံၤညါကစၢ်ယွၤန့ၣ် မ့ၢ်အိၣ်ဘၣ်ဖု emergency လၢပဂီၢ်ဒ်န့ၣ် တနံၤညါအံၤ တၢ်လီၤပျံၤလီၤဖုးအလီၢ်အိၣ်ဝဲဒၣ်လၢပဂီၢ်န့ၣ်လီၤ. ပဘၣ်ယိၣ်ဘၣ်ဘီတၢ်အလီၢ်အိၣ်န့ၣ်လီၤ. ပပျံၤတၢ်ဖုးတၢ်အလီၢ်အိၣ်န့ၣ်လီၤ. ဘၣ်ဆၣ် ကစၢ်ယွၤန့ၣ် တမ့ၢ် emergency God ဘၣ်, မ့ၢ်ဝဲဒၣ် ever ready God လၢပဝဲနၤယၤပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ်န့ၣ်လီၤ. အဃိဒီး ဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်ဧၢ, တနံၤညါအံၤကစၢ်အကလုၢ်ကထါလၢအစံးဘၣ်ပှၤ, ယွၤသုကစၢ်မ့ၢ်ပှၤလၢအလဲၤတၢ်ဒီးသု, ဒ်သိးအကဒုးတၢ်ဒီးသုဒုၣ်သုဒါလၢသုဂီၢ်, ဒ်သိးအကအုၣ်က့ၤခီၣ်က့ၤသုလီၤ. ယွၤအကလုၢ်ကထါတၢ်မ့ၢ်တၢ်တီ ကလၢထီၣ်ပှဲၤထီၣ်က့ၤလၢပဝဲဒၣ်ကိးဂၤဒဲးပတၢ်အိၣ်မူ တုၤတၢ်လၢတၢ်ပှဲၤတစုန့ၣ်တက့ၢ်. တနံၤညါအံၤ တၢ်မၤစၢၤ ဒီးတၢ်မၤနၢၤအံၤစ့ၢ်ကီး မ်ကမ့ၢ်ပဝဲနၤယၤကိးဂၤဒဲးပတၢ် လၢတနံၤဘၣ်တနံၤပတၢ်လဲၤခီဖျိကွၢ်ဆၢၣ်မဲာ်အပူၤတက့ၢ်. တၢ်ဘျုးဒိၣ်မးန့ၣ်လီၤ.